ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိခဲလၢာ်, ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအလီၢ်ကီဘၣ်လၢကညီအိၣ်ဒီးအတၢ်ခွဲးတၢ်ယာ်အိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်ဒီး ထံရူၢ်ကီၢ်သဲးအတၢ်ဘၣ်ဂ့ၢ်ဂီၢ်, ဒီး ထံလီၢ်ကီၢ်ပူၤတၢ်ကစီၣ်လၢ အကဲထီၣ်သးလၢ ဆၢကတီၢ်ခဲခဲအံၤ လၢသုးက့ကိးဘ့ၣ်ဒဲးအဟီၣ်ကဝီၤပူၤန့ၣ် ယဃ့ကညးလၢ ကမျၢၢ်ပှၤဒိကနၣ်တၢ်ဖိဒီး ခိၣ်နၢ်ဒီးသုးမုၢ်သံၣ်ဘိသ့ၣ်တဖၣ်ခဲလၢာ် ကကနၣ်ဘၣ်ယတၢ်တဲဖိတခါအံၤတုၤလၢအကတၢၢ် မ့ၢ်ဧါ တမ့ၢ်ဧါန့ၣ် ပကဒိကနၣ်ဝံၤဒီး ပကပဲာ်ထံနီၤဖးသကိးဝံၤဒီး အခီပညီဃီန့ၣ် ပမ့ၢ်စံးလီၤသးလၢပအဲၣ်ပပှၤကလုာ်နီၢ်ကကီၢ်န့ၣ် ပှၤဖဲလဲၣ်တဖုကြၢးပဆီၣ်ထွဲဒီး ပှၤဖဲလဲၣ်တဖုတကြၢးပဆီၣ်ထွဲဘၣ်လဲၣ်န့ၣ် အဝဲန့ၣ်ပကသ့နီၤဖးအဆၢ ပှၤတနီၤနီၤဟီဒုန့ၣ် အဝဲန့ၣ်န့ၢ်ဝဲဒၣ်တၢ်ကတိၤ ခိၣ်သ့ၣ်တၢ်ကတိၤမိၢ်ပှၢ်လၢပပှၤကလုာ်န့ၣ် ပအဲၣ်ဒၣ်ဒ်သိးသိးလီၤ. ခီပညီန့ၣ် မ့ၢ်မၤဒုၣ်ဒါအတၢ်မၤဒီး ပပှၤကလုာ်လီၤ. မ့ၢ်မၤပှၤကညီအတၢ်မၤဒီးပပှၤကလုာ်လီၤ. အမ့ၢ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအမၤသကိးတၢ်ဒီးဒုၣ်ဒါန့ၣ် ဒုၣ်ဒါန့ၣ် ပကတဲလဲၣ် ကလီၤဃံၤလီၤဒၣ်လဲာ်န့ၣ် ပှၤသ့ၣ်တဖၣ်န့ၣ်ဝံထီၣ်က့ၤအဃိဒီး ပမ့ၢ်ဆီၣ်ထွဲကမၣ်ဘၣ်လၢ ပမ့ၢ်ဟ့ၣ်ဂံၢ်ဟ့ၣ်ဘါကမၣ်ဘၣ်လၢ အဝဲန့ၣ် ပှၤလၢအဆီၣ်ထွဲဝဲဒၣ်ဒုၣ်ဒါတကပၤဃီဒီး အခီပညီန့ၣ် ပတၢ်လဲၤကျဲ ပတၢ်ဂုာ်ကျဲးစၢးန့ၣ် လဲၤထီၣ်လဲၤထီဝဲဒၣ်ကီ လၢတၢ်န့ၣ်အဃိဒီး တကတီၢ်ညါတၢ်လၢယကတဲန့ၣ် ယဃ့ကညးဝဲလၢကမျၢၢ်ပှၤဒိကနၣ်တၢ်ဖိ သုးမုၢ်သံၣ်ဘိသ့ၣ်တဖၣ် ဒီးခိၣ်နၢ်မ့ၢ်ဂ့ၤ သရၣ်သမါဒီးခိၣ်နၢ်မ့ၢ်ဂ့ၤန့ၣ် ကကနၣ်ဘၣ်ယတၢ်တဲတုၤလၢအကတၢၢ်န့ၣ် မ့ၢ်ဒၣ်ယတၢ်ဃ့ကညးန့ၣ်လီၤ. ဒီးတၢ်လၢယကတဲခီန့ၣ်န့ၣ် ပပှၤကညီဖိအ nature ပပှၤကညီဖိအတၢ်အိၣ်မူန့ၣ် ပှၤတနီၤနီၤန့ၣ် စံးလီၤအသးလၢအအဲၣ်အပှၤကလုာ်ဒီး ဆီၣ်ထွဲအပှၤကလုာ် မၤစၢၤအပှၤကလုာ် မၤတၢ်လၢပှၤကလုာ်အဂီၢ် တၢ်လၢပမၤတၢ်လၢပပှၤကလုာ်အဂီၢ်စံးတၢ်န့ၣ် ပှၤလၢအဘၣ်တၢ်ဆီၣ်တံၢ်မၤနၢၤ ပှၤလၢအဘၣ်အိၣ်ဒီးတၢ်ပျံၤတၢ်ဖုး ပှၤလၢအတၢ်ခွဲးတၢ်ယာ်တအိၣ်ဘၣ် ပှၤလၢဘၣ်ပျံၤဘၣ်ဖုးတၢ် ပှၤလၢ ဘၣ်တၢ်ဂုာ်ဆူၣ်ပျိဆူၣ်န့ၢ်ဝဲအဟီၣ်ခိၣ်ကပ့ၤ ဒီးမၤဟးဂီၤဝဲအတၢ်လီၢ်တၢ်ကျဲ မၤဟးဂီၤဝဲအဟံၣ်အဃီ ပှၤသ့ၣ်တဖၣ်ဝဲန့ၣ်န့ၣ် ပဘၣ်ဂဲၤဆၢထၢၣ်ဒီးတိစၢၤမၤစၢၤဒီး အဝဲန့ၣ်ပဘၣ်ဟ့ၣ်ဂံၢ်ဟ့ၣ်ဘါဒၣ်က့ၤ အန့ၣ်မးပစံးလီၤသးလၢပမၤတၢ်လၢပပှၤကလုာ်အဂီၢ် ဒီးပှၤတနီၤနီၤခီန့ၣ် တမ့ၢ်ဒ်န့ၣ်ဘၣ်. ပှၤတနီၤနီၤခီန့ၣ် စံးလီၤသးလၢအမၤတၢ်လၢအပှၤကလုာ်အဂီၢ်လီၤ သနာ်က့ဃီဒီး အိၣ်ဝဲဒၣ်လၢ ပှၤလၢအအိၣ်ဒီးမုၢ်ကျိၤဝဲၤကွာ်အါခီတကပၤ, ပှၤလၢအအိၣ်ဒီးအ company အါတကပၤဒီး ပှၤလၢအအိၣ်ဒီး အဝဲန့ၣ် ကျိၣ်စ့ တၢ်ဟဲနုာ်လီၤအါအါဂီၢ်ဂီၢ်တကပၤအအိၣ်, ဒီးအိၣ်ဝဲဒၣ်လၢပှၤလၢဘိၣ်မူသ့ၣ်တဖၣ်, ဘိၣ်ကၠံသ့ၣ်တဖၣ်, သရိာ်မဲခိၣ်ကျၢၢ်သ့ၣ်တဖၣ် အိၣ်ဝဲဒၣ်အါအပၤန့ၣ်ဒီး အဝဲသ့ၣ်စံးလီၤသးလၢမၤတၢ်လၢအပှၤကလုာ်အဂီၢ်နာ်က့န့ၣ်န့ၣ် အိၣ်ဝဲဒၣ်လၢပှၤသ့ၣ်တဖၣ်ဝဲန့ၣ်အပူၤ, အိၣ်ဝဲဒၣ်လၢပှၤသ့ၣ်တဖၣ်ဝဲန့ၣ်အပၤတခီပၤ, ပှၤသ့ၣ်တဖၣ်ဝဲန့ၣ်ခီဒုန့ၣ် တမ့ၢ်ပှၤလၢအဘၣ်တၢ်ဆီၣ်တံၢ်မၤနၢၤဘၣ်, ဒီးတမ့ၢ်ပှၤလၢအဘၣ်တၢ် ပကတဲလဲၣ် ဘၣ် ပျံၤဘၣ်ဖုးတၢ်ဘၣ်. လၢတၢ်န့ၣ်အဃိဒီးပှၤတနီၤနီၤန့ၣ် စံးလီၤသးလၢအမၤတၢ်လၢအပှၤကလုာ်န့ၣ်အဂီၢ်ဒီး အိၣ်ဝဲဒၣ်လၢ company လဲၤထီၣ်လဲၤထီအါခီတကပၤအအိၣ်, ဒီးအိၣ်ဝဲဒၣ်လၢဘိၣ်မူသုးခိၣ်သုးနၢ်သ့ၣ်တဖၣ် အိၣ်ဝဲဒၣ်တကပၤခီအအိၣ်. လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲခီန့ၣ် ပှၤလၢ အဝဲန့ၣ် မၤယံာ်တၢ်ပၢၢ်ဆၢ ပှၤလၢအမၤဖှီၣ်မၤယာ်တၢ်ပၢၢ်ဆၢ ပှၤလၢအမၤဖှီၣ်မၤယာ်ကမျၢၢ်ထံဖိကီၢ်ဖိ, ဒီးပှၤလၢအမၤဖှီၣ်မၤယာ်ဝဲဒၣ်သုးဖိသံၣ်ဖိ အဖိအမါအဟံၣ်ဖိဃီဖိ ဘၣ်ကဲထီၣ်ဝဲဒၣ်မုၣ်ကမဲဖိဃဲန့ၣ် ပှၤလၢဘိၣ်သ့ၣ်တဖၣ်ဝဲန့ၣ် ပှၤလၢမုၢ်ကျိၤဝဲၤကွာ်အါတကပၤဝဲန့ၣ် အတၢ်ဖံးတၢ်မၤကီး လၢတၢ်န့ၣ်အဃိဒီးတကတီၢ်ညါအံၤ ဘၣ်ဃးဒီးတၢ်ဂ့ၢ်တခါဝဲလၢ ပှၤတနီၤနီၤစံးလီၤအသးလၢအမၤတၢ်လၢအပှၤကလုာ်အဂီၢ်လီၤန့ၣ် အခီပညီကီး မၤဝဲဒၣ်လၢပှၤလၢ အိၣ်ဘၣ်မုာ်မုာ် အီၣ်ဘၣ်ဝံၣ်ဝံၣ် လဲၤထီၣ်လဲၤထီအခီတကပၤအိၣ် တအိၣ်ဝဲဒၣ်လၢပှၤလၢဘၣ်တၢ်ဆီၣ်တံၢ်မၤနၢၤ ဘၣ်ဖှီၣ်ဘၣ်ယာ်အီၣ်ဒီးမဲာ်ထံမဲာ်နိ အိၣ်ဒီးမဲာ်ထံမဲာ်နိ ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ ဘၣ်ကွၢ်ဆၢၣ်မဲာ်ဒီး တၢ်သွံၣ်လီၤလူညၣ်လီၤတဲာ် ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး တအိၣ်ဝဲလၢပှၤသ့ၣ်တဖၣ်ဝဲန့ၣ်ခီပၤအအိၣ်ဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကဟဲတဲဘၣ်ဃးဒီးတၢ်ဂ့ၢ်သ့ၣ်တဖၣ်ဝဲန့ၣ်န့ၣ် အကမ့ၢ်မတၤသ့ၣ်တဖၣ်လဲၣ်န့ၣ်ဒီး မ့ၢ်ဝဲဒၣ်ဒ်မ့ၢ်ဝဲဒၣ်ပှၤအိၣ်ဒီဒူၣ်လီၤ. ပှၤအိၣ်ဒီဒူၣ်သနာ်က့န့ၣ် ယကဟံးန့ၢ်ဖဲတနီၤဖိလီၤ. ယကဒုးဖုသံနီၣ်ထီၣ်က့ၤ ကမျၢၢ်ပှၤဒိကနၣ်တၢ်ဖိဒီး ခိၣ်နၢ်လၢအတီခိၣ်ရိၣ်မဲလၢအမၤသကိးဒီးဒုၣ်ဒါသ့ၣ်တဖၣ်မ့ၢ်ဂ့ၤဒီး ခိၣ်နၢ်လၢအဂဲၤဆၢထၢၣ်လၢ တၢ်ကမၤန့ၢ်က့ၤကီၢ်သူလ့ၤ တၢ်ကမၤန့ၢ်က့ၤကညီကီၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ယကဟဲပဲာ်ထံနီၤဖးဒီးပာ်ဖျါထီၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဆံးတက့ၢ်ဒီး ယတၢ်ဂ့ၢ်တၢ်ကျိၤလၢယကတဲအံၤခီန့ၣ်န့ၣ် တနီၤနီၤန့ၣ် ယတဲလၢအပူၤကွံာ်ဝံၤလံ ခီဖျိလၢကလဲၤသတြဲၤသးအဃိဒီး အလီၢ်အိၣ်လၢယကဘၣ်ထုးဖျါပာ်ဖျါထီၣ်က့ၤအဃိဒီး ကပာ်က့ၤဒီးတၢ်ဂ့ၢ်လၢယတဲဝံၤလၢအပူၤကွံာ်န့ၣ် တဆံးတက့ၢ်တနီၤ လၢတၢ်န့ၣ်အဃိဒီး ပကလဲၤတဲသကိးဒီးဒိကနၣ်သကိးတၢ်ဂ့ၢ်တခါအံၤ တၢ်တၢတခါလၢယကပာ်ဖျါထီၣ်ဝဲဒၣ်ပှၤတၢတဂၤအမံၤလၢ ယပာ်လုၢ်ပာ်ပှ့ၤလၢယတၢ်အိၣ်မူပူၤ ယထံၣ်လၢအတၢ်စံးတၢ်ကတိၤန့ၣ် အိၣ်ဒီးအလုၢ်အပှ့ၤ အတယုၢ်ဃၢ မ့ၢ်မတၤတဂၤလဲၣ်န့ၣ် မ့ၢ်ဝဲဒၣ် KPTV အပှၤပဲာ်ထံနီၤဖးဒီးစဲးနီၤလၢအမ့ၢ်ဝဲဒၣ်ဖုဘိၣ်လ့န့ၣ် KPTV အတၢ်ကစီၣ်သန့န့ၣ် ပှၤလၢအပဲာ်ထံနီၤဖးဒီးလၢအပူၤကွံာ်သ့ၣ်တဖၣ်န့ၣ် ပှၤလၢယသ့ၣ်ညါအီၤန့ၣ်မ့ၢ်မတၤလဲၣ်န့ၣ် မ့ၢ်ဝဲဒၣ် ဒ်သိးဖုဒွဲၣ်လိ, ဖုကီၢ်ဝ့ၢ်, ဖုဘိၣ်လ့, ဒီးဖုလၢာ်လ့, ဒီးအဝဲန့ၣ်ကၠီၤကၤလံၤ, ဒီးဖုတီနီၢ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ်မ့ၢ်ထဲပှၤလၢ အဲၣ်ထံအဲၣ်ကီၢ်ဒီးပဲာ်ထံနီၤဖးဒီးစဲးနီၤလီၤ. ဖုဘိၣ်လ့ ယပာ်ပနီၣ်လၢ KPTV အတၢ်ကစီၣ်သန့န့ၣ် မ့ၢ်ပှၤလၢပဲာ်ထံနီၤဖးဒီးစဲးနီၤတဂၤဒီး မ့ၢ်ပှၤလၢအဲၣ်အပှၤကလုာ် ယဖးအီၤဘၣ်ဒ်န့ၣ် မၤဝဲထါအိၣ်တယုၢ် ယသ့ၣ်နီၣ်ဘၣ်က့ၤဒံး ယကမၤဒုးသ့ၣ်နီၣ်ထီၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢဖုဘိၣ်လ့အထါအိၣ်တယုၢ်, နာ်က့ ယမၤဒိးအီၤမ့ၢ်တဘၣ်ခဲလၢာ်ဘၣ်သနာ်က့ ဝံသးစူၤယၤ နာ်က့ခီ သီၣ်ဘၣ်ယၤကါန့ၣ်ဒီး ယဒိးနီၣ် မ့ၢ်တန့ၢ်ဘၣ်ဒီး မ့ၢ်ကမၣ်ဒီးဝံသးစူၤယၤ မၤဝဲဒ်လဲၣ်န့ၣ် မၤဝဲဒ်အံၤ, သီသံၣ်ခိၣ်ဒီအလူၢ်ခဲ တဲဝဲဒၣ်, ပမှံလဲၤ ပမှံကျီကျဲ, ပှၤဂီၤခိၣ်ဒီအလူၢ်ခဲ, ပပှၢ်လဲၤ ပပှၢ်ကျီကျဲ, တၢ်တကျီကျဲမ့ၢ်ပဒဲ လဲၤဒၣ်နဲ လီၤမၢ်ဒၣ်နဲ တဲဝဲဒၣ်. အခီပညီန့ၣ် သီသံၣ်ခိၣ်ဒီန့ၣ် တၢ်ခဲမး, ပှၤလၢအလဲၤကိးဂၤဒဲးန့ၣ် ပမှံပပှၢ်လဲၤန့ၣ် မၤသွီပျီကျဲ မၤပျီကျဲ, ဒီးပှၤဂီၤခိၣ်ဒီနာ်က့အလူၢ်ခဲ, ပှၤလၢအလဲၤလၢ ပှၤဂီၤခိၣ်ဒီအလူၢ် တၢ်လီၢ်ဖဲန့ၣ်န့ၣ် ပှၤဘၣ်သွီကျဲ, ပှၤဘၣ်မၤပျီဝဲဒၣ်ကျဲဝဲန့ၣ် နမ့ၢ်တမၤပျီကျဲဘၣ်ခီန့ၣ်ဒီး လဲၤဒၣ်နဲ ဟါမၢ်ဒၣ်နဲ, အခီပညီစံးဒၣ်နဲ အဲၣ်ဒိးတဲဝဲဒၣ် NCA အခိၣ်အနၢ်သ့ၣ်တဖၣ်လၢအလဲၤမၤသကိးဒီးဒုၣ်ဒါန့ၣ် ဒုၣ်ဒါမၤလီၢ်လီၤဒီးလဲၤ လဲၤဒီးတဒုးသ့ၣ်ညါထံဖိကီၢ်ဖိတၢ်နီတမံၤဘၣ်. အခီပညီတသွီကျဲ တမၤပျီကျဲ တဒုးသ့ၣ်ညါထံဖိကီၢ်ဖိဒီးခိၣ်နၢ်လၢမၤသကိးဒီးသ့ၣ်တဖၣ်ဘၣ်. အဝဲသ့ၣ်လဲၤခူသူၣ်ဒီး တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ဟဲက့ၤဒီး အဝဲန့ၣ် ဟဲက့ၤခူသူၣ်ဒၣ်ဝဲဒီး တုၤပိာ်ခူသူၣ်တၢ်လီၤသးစှၤဂၤဝံၤဒီး အခီပညီခီန့ၣ် နသုမ့ၢ်မၤအီၤဒ်န့ၣ်ဒီး လဲၤဒၣ်နဲ ဟါမၢ်ဒၣ်နဲ အဲၣ်ဒိးတဲဝဲ NCA ခိၣ်နၢ်ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ပမှံလဲၤပမှံကျီကျဲ, ပပှၢ်လဲၤပပှၢ်ကျီကျဲ, တၢ်တကျီကျဲမ့ၢ်ပဒဲ, တၢ်တသွီကျဲမ့ၢ်ပဒဲ, အဝဲလဲၤဒၣ်နဲ ဟါမၢ်ဒၣ်နဲ, အဲၣ်ဒိးတဲဝဲဒၣ် NCA အခိၣ်အနၢ်သ့ၣ်တဖၣ်ဒ်န့ၣ် ဒီးလၢခံကတၢၢ်ဃီန့ၣ် တဲဝဲဒၣ်လၢအခီပညီန့ၣ် ဆၢကတီၢ်ခဲခဲအံၤဒုး ခိၣ်နၢ်သ့ၣ်တဖၣ်အံၤ အတၢ်ဖံးတၢ်မၤဒီးအတၢ်လဲၤကျဲဒုးတဘၣ်လၢၤဘၣ်, တဘၣ်လၢၤဘၣ်ဒီး ပပာ်ဂံၢ်ပာ်ဘါတသ့လၢၤဘၣ်. ဒီးခဲခဲအံၤဒုး ပှၤလၢအမ့ၢ်စံးလီၤသးလၢအဲၣ်အပှၤကလုာ်မ့ၢ်အိၣ်ဒံးဒုး ဂဲၤဆၢထၢၣ်ဒီးကုဒီးခံဒီးမၤတၢ်တမံၤမံၤသ့လံ. ဖုဘိၣ်လ့အတၢ်ကတိၤ လၢပှၤလၢယပာ်ဂံၢ်ပာ်ဘါလၢပဲာ်ထံနီၤဖးဒီးလၢ KPTV အတၢ်ကစီၣ်သန့န့ၣ် တုၤလၢခံန့ၣ် အဝဲဒၣ် တုၤလၢတဲသကိးဘၣ်က့ၤတၢ်ဒီး သရၣ်တၢ်သူ အဝဲန့ၣ်ပဒိၣ်တၢ်ဒိၣ်မူ NCA အပဒိၣ် ပဒိၣ် ပဒိၣ်တၢ်ဒိၣ်မူအဖိဒိၣ်ခွါ သရၣ်တၢ်သူတဘျီဃီဒီး အဝဲသ့ၣ်ပဲာ်ထံနီၤဖးသကိးဝဲဒၣ်လၢ သုးက့လွံၢ်အတၢ်ဖးထီဘၣ်ဃးဒီး သုးခိၣ်မူကဲၤအတၢ်သူၣ်ထီၣ် အခီပနံၣ်အတၢ်ဖးထီ လၢကိးဝဲအမံၤဒ်လဲၣ်လၢ Rainbow ဂၤ ဖဲန့ၣ် ဝံၤအလီၢ်ခံန့ၣ် ဘၣ်တၢ်ထီၣ်ခုၣ်ထီၣ်ကဘၣ်အီၤဒ်လဲၣ်ဒီး ဘၣ်တၢ်ဘိၣ်ထီၣ်န့ၢ်အီၤလၢတၢ်ဘံၣ်တၢ်ဘိၣ်ဒ်လဲၣ်ဒ်လဲၣ်ဃီဒီး ဖုဘိၣ်လ့ဟါမၢ် တုၤမုၢ်မဆါတနံၤ ပတနၢ်ဟူအသီအပှ့ၤအကလုာ် တၢ်သီၣ်တၢ်သဲလၢၤဘၣ်. လၢတၢ်န့ၣ်အဃိဒီး ဖုဘိၣ်လ့တဘျီဃီယမ့ၢ် အဝဲမ့ၢ်ပှၤလၢယပာ်လုၢ်ပာ်ပှ့ၤဒီးအတၢ်ကတိၤ အတၢ်ပဲာ်ထံနီၤဖးအိၣ်ဒီးအလုၢ်အပှ့ၤ တုၤမ့ၢ်ချၢန့ၢ်က့ၤလိာ်သးဒီး အခီပညီ ပှၤလၢအမၤသကိးတၢ်ဒီးဒုၣ်ဒါ ပှၤလၢအိၣ်ဒီးအခီပနံၣ် ပှၤလၢအိၣ်ဒီး မူဒါလီၢ်လၤဖးဒိၣ်သ့ၣ်တဖၣ်န့ၣ် ချၢန့ၢ်န့ၣ် အဝဲဒၣ် စံးလီၤသးလၢအဲၣ်အပှၤကလုာ်နာ်က့ဒီး ဟါမၢ်သဒၣ်ပှၤဒုၣ်ဒါလၢခဲခဲအံၤလီၤ. ပှၤတၢတဂၤ ဒီးပှၤခံဂၤတဂၤလၢယကပဲာ်ထံနီၤဖး ဒီးယကပာ်ဖျါထီၣ်က့ၤအတၢ်စံးတၢ်ကတိၤလၢအပူၤကွံာ် တၢ်ကတိၤလုၢ်ဒိၣ်ပှ့ၤဒိၣ်လၢအပူၤကွံာ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဖု သုးရိၣ်မဲခိၣ်ကျၢၢ်ခံ ဖုဘီကၠီၣ်ဟဲ KNLA အသုးရိၣ်မဲခိၣ်ကျၢၢ်ခံ ဖုသုးခိၣ်ကျၢၢ်ဘီကၠီၣ်ဟဲ ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤလၢအပူၤကွံာ်သ့ၣ်တဖၣ်န့ၣ် အလုၢ်အပှ့ၤဂ့ၤမး အလုၢ်အပှ့ၤဂ့ၤမးဒီး ထိၣ်ဟိထိၣ်ဂဲၤထံဖိကီၢ်ဖိကမျၢၢ် ဒီးဆီတခူထီၣ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အသးတဟီၣ်ဒီးလၢ အဝဲကမၤတၢ်လၢ ထံကီၢ်ပှၤကလုာ်အဂီၢ်လၢတၢ်သူၣ်ဆူၣ်သးဂဲၤအပူၤန့ၣ် ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်ကတိၤလုၢ်ဒိၣ်ပှ့ၤဒိၣ်အိၣ်ဒီဒူၣ် တၢ်ကတိၤလၢယဒိးနီၣ်န့ၢ်တနီၤဃီန့ၣ် တၢ်ကတိၤလၢကတိၤဝဲန့ၣ် အိၣ်ဒီဒူၣ်လီၤ. နာ်က့ယဒိးနီၣ်န့ၢ်တနီၤဃီန့ၣ် တဲဝဲဒၣ်လၢ ဆၢကတီၢ်ခဲခဲအံၤန့ၣ် ပမ့ၢ်မၤသကိးတၢ်ဒီး ပထီဒါတၢ်တတီတလိၤဘၣ်, တၢ်တတီတလိၤဘၣ်အိၣ်ထီၣ်အဃိဒီး ပဘၣ်ထီဒါလီၤ. နာ်က့ ပမ့ၢ်မၤသကိးက့ၤတၢ်ဒီးပှၤလၢအမၤတၢ်တတီတလိၤဘၣ်သ့ၣ်တဖၣ်န့ၣ် ပမ့ၢ်ဒၣ်ပှၤတတီတလိၤဘၣ်လီၤ. အခီပညီန့ၣ် ပမ့ၢ်ဒၣ်ပှၤလဲၤကမၣ်ကျဲလီၤမး. အဲၣ်ဒိးတဲဝဲန့ၣ် ခီခါလၢအလဲၤကမၣ်ဘၣ်ဆူတၢ်ချၢဒီး အခါကမၣ်ဘၣ်ဆူတၢ် တၢ်ခဲကျါဆူတၢ်ချၢတခီန့ၣ် အခီပညီဟဲက့ၤထၢဘၣ်လီၤက့ၤဆူကျဲမုၢ်ပူၤ အခီပညီတၢ်လဲၤကျဲမ့ၢ်ကမၣ်လံဒီး ဟဲက့ၤမၤဘၣ်ဒၣ်က့ၤမး. ဒီး တၢ်လၢထိၣ်ဒ့ၣ်ဒီးဆီန့ၣ် ပီၣ်လီၤခံတသ့ဘၣ်. အခီပညီအဲၣ်ဒိးတဲဝဲန့ၣ် ပှၤလၢမ့ၢ်မၤသကိးတၢ်ဒီးဒုၣ်ဒါန့ၣ် ပလဲၤသကိးမၤသကိးဒီးအီၤ အဝဲသ့ၣ်တသ့ဘၣ်. အဝဲသ့ၣ်မ့ၢ်မၤသကိးဒီးဒုၣ်ဒါဒီးကမၤဒၣ်ဝဲ ဒီးပဝဲပတၢ်မၤအိၣ်န့ၣ် ပကမၤဒၣ်ဝဲလီၤ. ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်ကတိၤ ဒီးတဲဝဲဒၣ်လၢအဂၤတဘီဃီန့ၣ် တဲဝဲဒၣ်လၢ တၢ်ဘၣ်အီၤဒီးပတဲမ့ၢ်တဘူၣ်ဘၣ်, တၢ်ကမၣ်အီၤဒီးပတဲမ့ၢ်တဘူၣ်ဘၣ်န့ၣ် အခီပညီ ပမ့ၢ်ပှၤလၢအမၤတၢ်တတီတလိၤဘၣ်လီၤမး. ပကဘၣ်တဲတၢ်လၢအတဘၣ်ဘၣ်ဒီး ပကဘၣ်တဲတၢ်လၢအတဘၣ်ဘၣ်လီၤ. တၢ်လၢအဘၣ်ဒီး ပဘၣ်တဲတၢ်လၢအဘၣ်လီၤ. လၢတၢ်န့ၣ်အဃိဒီး တုၤလၢမုၢ်နံၤခံကတၢၢ်ခီန့ၣ် အဝဲသ့ၣ်တဲသကိးက့ၤတၢ်ဒီးသုးခိၣ်ဆံးလ့ၣ် ဆှၢန့ၢ်လိာ်သးလၢ Messenger ဒီးပှၤလၢအခီပညီဘၣ်ထွဲလိာ်သးဘိးဘိးတံၢ်တံၢ်သ့ၣ်တဖၣ်ခီဒီး ဆှၢဒုးကနၣ်န့ၢ်က့ၤလိာ်သးဒီး ဖုဘီကၠီၣ်ဟဲတဲဝဲဒ်လဲၣ်န့ၣ်ဒီး ဘိၣ်ၡ့ဧၢ တဲဝဲဒၣ် ခဲအံၤနမၤဒ်လဲၣ်, နမၤဒီးန general တဂၤန့ၣ် တၢ်အိၣ်သးမၤသးဒ်လဲၣ်, မ့ၢ်ကိးလီၤအသးလၢ general ဒီး မ့ၢ် general မနုၤတကလုာ်လဲၣ် တဲဝဲ, မ့ၢ်ကမၤဝဲဒီး ကမၤဝဲဒ်သိးဒီးအဖု အဖါတံၢ်ထ့မးအီၤမၤဝဲအသိးန့ၣ်ခီဧါ, နာ်က့ဒီး ပထၢက့ၤ အဲၣ်စ့ဝါဒီး အဲၣ်မၠးထူမ့ၢ်န့ၢ်ခီဒီး အဝဲသ့ၣ်ကအိၣ်ဒံးတၢ်သၢဂၤတကိးဝဲန့ၣ်ခီဒီး ကအ့ၣ်လီၤဘၣ်သဒံဂၤသ့, ဒီးတဲဝဲ လၢ ပတၢ်မၤအိၣ်ဒီးပဘၣ်မၤလီၤ, ဘၣ်ခွဲးသိးခွဲးပျီကွံာ်တၢ်လၢပခိၣ်ပဃၢၤမနုၤမတၤ, ပတၢ်မၤအိၣ်ဒီးဘၣ်မၤလီၤ. အဲၣ်မၠးထူဒီးအဲၣ်စ့ဝါဒီး ပထၢမ့ၢ်န့ၢ်ဒီး အဝဲန့ၣ် ကအိၣ်ဒံးဂၤသၢဂၤတကိးဒီး ကအ့ၣ်လီၤဘၣ်သဒံဂၤသ့, တၢ်ကတိၤတဘီဝဲအံၤန့ၣ် လၢယကဲပှၤဖိသၣ်တဂၤန့ၣ် နၢၤလီၤလၢယခိၣ်နူာ်ပူၤန့ၣ် ကြၢးဝဲဒၣ်ဖုဘီသူဒီးပယီၤသုးမီၤစိရိၤဘၣ်. ကြၢးတဲဝဲဒ်လဲၣ်န့ၣ် ကြၢးတဲဝဲဒၣ်လၢ ပပှၤကလုာ်ဖီၣ်စုကဝဲၤအိၣ်အဒူၣ်ပှဲၤပှဲၤဝဲန့ၣ် ပကဂုာ်ကျဲးစၢးထိၣ်ဃူထိၣ်ဖိးဒၣ်က့ၤ, ပကကွဲမုာ်ဒၣ်က့ၤ ပာ်ဖှိၣ်ထီၣ်က့ၤသးတပူၤဃီဒီး ပကဆီဘၣ်ကျဲၤဘၣ်ဒၣ်က့ၤ တၢ်လဲၤကျဲ တၢ်တီခိၣ်ရိၣ်မဲ တၢ်ဖံးတၢ်မၤအံၤဒီး မ့ၢ်ဝံၤအလီၢ်ခံဒီး ပယီၤဒုးကအ့ၣ်လီၤဘၣ်သဒံဂၤသ့န့ၣ်, ပၢ်ဖုဘီမ့ၢ်တဲဒ်န့ၣ်ဒီး ပၢ်ယတူၢ်လိာ်မျးကယၤပှဲၤပှဲၤလီၤ. မတၤတဂၤမးမ့ၢ်ဟဲသီၣ်ဖုဘီအလိၤန့ၣ် ယကဆၢထၢၣ်ဒၣ်ရံးဒီး ယကထီဒါဒၣ်ရံးလီၤ. တူၢ်လိာ်တန့ၢ်ဘၣ်, တူၢ်လိာ်တသ့ဘၣ်, တူၢ်တန့ၢ်ဘၣ်. အဝဲတမ့ၢ်ဘၣ်ဒီး KTLA မၤအပှၤကလုာ်တၢ်မၤဒီး ခးသံဒုၣ်ဒါဒီးပှၤထုးထီၣ်ကွံာ်လၢမူဒါပူၤဒီး ဟဲက့ၤသူၣ်ထီၣ်က့ၤ KTLA ဒီး ထီဒါပယီၤသုးမီၤစိရိၤတဲာ်တဲာ်လီၤဒီး လိၤလိၤလီၤဒီး ဖုဘီကမၣ်တုၤလၢအ့ၣ်လီၤဘၣ်အသဒံခီဒီး အဝဲယကနၣ်တလိၤဘၣ်ယနၢ်ဘၣ်တခါန့ၣ်, ဒီးယနာ်လၢပှၤကမျၢၢ်အါဒၣ်တက့ၢ်လၢ အမုၢ်ကျိၤဝဲၤကွာ်တအိၣ်ဘၣ်ဒီး အမိၢ်ဖါတံၢ်လၢအမၤသကိးဒီးဒုၣ်ဒါ လၢအဝဲန့ၣ်တၢ်ကသူၣ်ထီၣ်က့ၤဝဲဒၣ်ကီၢ်ပယီၤလၢအသီတဘ့ၣ် အကျါတအိၣ်ဘၣ်ခီဒီး ယဆိကမိၣ်န့ၣ် တူၢ်လိာ်ဝဲတသ့ဘၣ်မး တၢ်ကတိၤတခါဝံၤ မ့မ့ၢ်ဒၣ်ပှၤလၢအမ့ၢ်မၤသကိးဒီး အမိၢ်ဖါတံၢ်မ့ၢ်အိၣ်လၢဒုၣ်ဒါကျါ မၤသကိးဒီးဒုၣ်ဒါခီဒီး ယဆိကမိၣ်န့ၣ် အကအိၣ်လၢဖုဘီကျါ ဖုဘီအပူၤတနီၤမး, ယဆိကမိၣ်အိၣ်ဒ်န့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲက့ၤထုးဖျါထီၣ်က့ၤတၢ်အိၣ်သးလၢဖုဘီတဘျီခါ တၢ်လၢယအဲၣ်ဒိးတဲဘၣ်တဘျီခါန့ၣ် ဆၢထၢၣ်လၢအပှၤကလုာ်ဂီၢ် လိၤလိၤလီၤ နာ်က့တုၤလၢမုၢ်နံၤခံကတၢၢ်န့ၣ် အဝဲဒၣ်ဃၣ်ကီးက့ၤအခိၣ်ဆူ မုၢ်ကျိၤဝဲၤကွာ်အါတကပၤအအိၣ်ဒီးဆူ ဘိၣ်ကၠံဘိၣ်မူ ပဒိၣ်ပပှၢ်အါတခီပၤအအိၣ် လၢတၢ်န့ၣ်အဃိဒီးတကတီၢ်ညါန့ၣ် ယအဲၣ်ဒိးလၢ ထံဖိကီၢ်ဖိဒီးကမျၢၢ် အဝဲန့ၣ် ကြၢးပဲာ်ထံနီၤဖးတၢ်တခါအံၤတစဲးဖိ ဖုဘီအတၢ်မၤအံၤန့ၣ် မ့ၢ်ဘၣ်မ့ၢ်တဘၣ်ဘၣ်လဲၣ်န့ၣ် ဝံၤဒီးပှၤလၢအဂၤတဂၤခီန့ၣ်န့ၣ် အဝဲဒၣ်ကဲဝဲဒၣ်ညၣ်အုၣ်ဝါ ဝါ Facebook ကကိးဒီးအမံၤတစဲးဖိ ပှၤတဂၤဝဲန့ၣ် လၢညါခါလၢယတဒိးနုာ်ဒိးနၢ်လၢပှၤကလုာ်တၢ်ဖံးတၢ်မၤကျါဒံးဘၣ်ခါန့ၣ် ယထံၣ်လၢဟိးဂဲၤက့ၤလီၤလၢထံလီၢ်ကီၢ်ပူၤန့ၣ် ယပာ်ကဖၢလၢခူသူၣ်ဘၣ်ယသးညါ ယထံၣ်လၢယပှၤကလုာ် ပှၤကူၣ်ဘၣ်ကူၣ်သ့ဒီးဂဲၤလိာ်တၢ်လၢထံကီၢ်ပှၤကလုာ်အဂီၢ်လၢတၢ်ကမၤန့ၢ်က့ၤကညီကီၢ်န့ၣ် အိၣ်ဒံးလီၤမၢ် လၢယသးပူၤန့ၣ် ပှၤဂဲၤလီၤအိၣ်ဒံးလီၤအဃိန့ၣ်န့ၣ် အလီၢ်မ့ၢ်အိၣ်လၢပဘၣ်ဆီၣ်ထွဲမၤစၢၤအဝဲသ့ၣ်ပဘၣ်မၤလီၤန့ၣ် ယတၢ်ဆိကမိၣ်ခူသူၣ်အိၣ်လၢယခိၣ်နူာ်ပူၤဒ်န့ၣ် နတုၤလၢမုၢ်နံၤခံကတၢၢ်ခီန့ၣ် သူဝဲဒၣ်တၢ်ကတိၤဒ်လဲၣ်န့ၣ် ပှၤလၢအမၤအၢယပှၤကလုာ်န့ၣ် ယတူၢ်တန့ၢ်ဘၣ်တဲဝဲ ယကလဲၤအအိၣ် ယကလဲၤလၢအအိၣ်ကယီကယီဒီး ယကအီၣ်အညၣ်ကယီကယီဒီး ယကမၤတုၤလၢအလီၤမၢ်တစုလီၤတဲဝဲ အဲၣ်ဒိးတဲဝဲဒၣ်သုးခိၣ်နူာ်ဒါမး တဲဃီၤဝဲဒၣ်ဆူသုးခိၣ်နူာ်ဒါအအိၣ်န့ၣ် အနီၢ်ကီၢ်န့ၣ် သုးခိၣ်နူာ်ဒါဒုးတမ့ၢ်ဒုၣ်ဒါဘၣ် လၢနကဘၣ်လဲၤလၢအအိၣ်ဒီးအခီပညီ နကအီၣ်အညၣ်ကယီကယီတုၤလၢအလီၤမၢ်တစုဒုးအလီၢ်တအိၣ်မး သုးခိၣ်နူာ်ဒါတမ့ၢ်ဒုၣ်ဒါဘၣ် လၢတၢ်န့ၣ်အဃိဒီးမုၢ်နံၤခံကတၢၢ်ဃီဒီး ညၣ်အုၣ်ဝါ ဝါ Facebook အခိၣ်က့ၤလူၤလီၤက့ၤဒၣ်လၢဒၣ်ပှၤလၢ ဘိၣ်မူသ့ၣ်တဖၣ်အါအကျါ ဘိၣ်ကၠံသ့ၣ်တဖၣ်အါအကျါ ခီပနံၣ်ဒီးမုၢ်ကျိၤဝဲၤကွာ် လဲၤထီၣ်လဲၤထီအါ ဒါတခီပၤအကျါ အအိၣ်ခီတခီပၤ လၢတၢ်န့ၣ်အဃိတကတီၢ်ညါ ယဟဲပာ်ဖျါထီၣ်က့ၤ ပှၤလၢစံးလီၤသးလၢအဲၣ်အပှၤကလုာ်နာ်က့န့ၣ် အခီပညီ က့ၤမၤစၢၤက့ၤဝဲဒၣ် ပှၤလၢတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်သ့ၣ်တဖၣ်အအိၣ်ခီတခီပၤ ဝံၤဒီးအဂၤတဂၤခီန့ၣ် အဝဲန့ၣ် သရၣ်ဝါခုၣ် သရၣ်ဝါခုၣ် ယကကိးထီၣ်အမံၤတစဲးဖိ သရၣ်ဝါခုၣ်န့ၣ် တဘျီခါယထံၣ်လၢတဲသကိးက့ၤဒီး သရၣ်ဒိၣ်လွဲဖီန့ၣ် ဖဲအခါန့ၣ် သရၣ်ဒိၣ်လွဲဖီ ဒီးမတၤလဲၣ် ဒီးသရၣ်အူကွဲၤခီအမုၢ် ဒီး KTG အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢးလဲၤထံၣ်လိာ်သးဒီး NCA ခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးကျဲၤဃူကျဲၤဖိးဝဲ လဲၤထံၣ်လိာ်သးဒီးဖုမူထူစ့ဖိဂၤ ဖုကွဲၤထူဝ့ၢ်ခီ လၢခီပညီခီန့ၣ် မ့ၢ်ပှၤသ့ၣ်တဖၣ်လၢ ဂဲၤန့ၢ်က့ၤ ဂုာ်ကျဲးစၢးန့ၢ်က့ၤတၢ်လၢပထံပကီၢ်အဂီၢ်အဃိဒီး ပဘၣ်ပာ်လုၢ်ပာ်ပှ့ၤအဝဲသ့ၣ်ဒီး တုၤဒၣ်လဲာ် လၢမၤဝဲဒီးလုၢ်ဒီးထါဒံး သရၣ်ဒိၣ်လွဲဖီ တဲဝဲဒ်လဲၣ်န့ၣ် ပှၤသးပှၢ်သူၣ်ဟံၣ်မ့ၢ်သ့ အဝဲန့ၣ် ဟံၣ်ဒိၣ် ဟံၣ်ဒိၣ် ဟံၣ်ဆဲးကဲဒီး ဟံၣ်ဒိၣ်သ့ ပှၤသးပှၢ်သူၣ်ဟံၣ်ဒိၣ်သ့ တဲဝဲ ဟံၣ်ဒိၣ်ကဲဒီးဟံၣ်ဆါဆ့ ဖဲဆၢကတီၢ်အခါဖဲန့ၣ်န့ၣ် ဖဲန့ၣ်န့ၣ် သရၣ်ဝါခုၣ်န့ၣ် တဲန့ၢ်သရၣ်ဒိၣ်လွဲဖီန့ၣ် ယသ့ၣ်နီၣ်ဘၣ်က့ၤဒံး ယနၢ်ဟူမှံဘၣ်က့ၤဒံး သရၣ်ဧၢ တဲဝဲဒၣ် နဲဒၣ် လၢနအိၣ်ခီတကပၤ လၢမ့မ့ၢ်နၤတခီန့ၣ် နတၢ်သူၣ်ကဆှီသးကဆှီဒီးအိၣ်ဒီးပှၤသ့ၣ်တဖၣ်ဝဲန့ၣ်လီၤ. မ့မ့ၢ်လၢအဝဲသ့ၣ်ခီမး အတၢ်သးကဆှီဒီးနၤမ့ၢ်တအိၣ်ဘၣ်ခီန့ၣ် မ့ၢ်ကူၣ်ဒီးဘၣ်ဖုးနၤ လၢတၢ်အၢတၢ်သီလၢ ထံဖိနိဖိအကျါ လၢတၢ်အီၣ်တၢ်အီအကျါန့ၣ် နကမၤဒ်လဲၣ်. သရၣ်ဒိၣ်လွဲဖီန့ၣ် စံးဆ့ဝဲဒၣ်မုာ်မုာ်ကဒီး ခုၣ်ဧၢ တဲဝဲ သးတၢ်ပာ်သူၣ်ပာ်သး ဒီးပှၤသ့ၣ်တဖၣ် ဒီးသးပှၤကလုာ်န့ၣ် တၢ်ကါန့ၣ်တအိၣ်ဘၣ်. အခီပညီန့ၣ် ထံၣ်ဝဲလၢခိၣ်နၢ်လၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် တဂ့ၤဘၣ် တုၤဒၣ်လဲာ်လၢ ဟ့ၣ်ပလီၢ်သရၣ်ဒိၣ်လွဲဖီဒီး ပှၤဘၣ်မူဘၣ်ဒါ KTG ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လံ. တုၤလၢမုၢ်နံၤခံကတၢၢ်န့ၣ် သရၣ်ဝါခုၣ်တဲဒ်လဲၣ်န့ၣ် တဲဝဲဒၣ်လၢနၤအံၤ ယကွၢ်နၤလီၤဂာ်လၢ နပီၣ်လီၢ်ခံဒီး အူကွဲၤဒီးနုာ်ဒါလံဂၤသၢ တဲဝဲဒၣ်. နမ့ၢ်ပီၣ်လီၢ်ခံဒီးနုာ်ဒါဒီးအူကွဲၤဒီး ဘၣ်ခးသံဒုးလီၤကွံာ်နၤလၢ အဝဲန့ၣ် သိမွဲကျိပူၤလီၤဂာ်သၢ. တၢ်ကတိၤတဘီဝဲန့ၣ် မ့မ့ၢ်လၢယၤတဂၤယတၢ်ဆိကမိၣ်န့ၣ် ကြၢးလၢသရၣ်ဝါခုၣ်န့ၣ် သူဝဲဒၣ်ဒီးပယီၤသုးမီၤစိရိၤသ့ၣ်တဖၣ်ကီး, အနီၢ်ကီၢ်မ့ၢ်သူတၢ်ကတိၤလၢ နၤအံၤ နပီၢ်လီၢ်ခံဒီး မင်းအောင်လှိုင် ဒီး စိုးဝင်း ဒီး ဇော်မင်းထွန်း လံဂၤသၢ, နမ့ၢ်ပီၢ်လီၢ်ခံဒီး မင်းအောင်လှိုင် ဒီး စိုးဝင်း ဒီး ဇော်မင်းထွန်း ဒီး ဘၣ်ကျဲၤနၤတမံၤမံၤဧါသၢ, မ့ၢ်ဘၣ်ခးသံကွံာ်တ့ၢ်ဝဲနၤလၢသိမွဲကျိပူၤ, ဘၣ်ခးသံကွံာ်တ့ၢ်ဝဲနၤလၢသိမွဲကျိပူၤလီၤဂာ်သၢ, မ့ၢ်သူဝဲဒၣ်အခီပညီပှၤလၢအမ့ၢ် ပှၤလၢအတဲဝဲသ့ၣ်တဖၣ်န့ၣ် မ့မ့ၢ်ပှၤလၢမၤသကိးဒီး ဇော်မင်းထွန်း သ့ၣ် မင်းအောင်လှိုင် သ့ၣ် စိုးဝင်း သ့ၣ်ခီဒီး သူဝဲကြၢးမး သူဝဲလဲၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ယဟဲဒုးသ့ၣ်နီၣ်ထီၣ်ဒၣ်က့ၤကမျၢၢ်မ့ၢ်ဂ့ၤ, ယဟဲဒုးသ့ၣ်နီၣ်ထီၣ်က့ၤပှၤလၢအတဲတၢ်သ့ၣ်တဖၣ်မ့ၢ်ဂ့ၤ လၢစံးလီၤသးလၢအမၤတၢ်လၢအပှၤကလုာ်အဂီၢ်န့ၣ် မုၢ်နံၤခံကတၢၢ်ခီန့ၣ် အခိၣ်သးဃ့က့ၤလိၤလီၤက့ၤဒီးဖဲဒၣ်ဘိၣ်မူသ့ၣ်အကျါ, ဘိၣ်ကၠံသ့ၣ်အကျါ, ပဒိၣ်သ့ၣ်အကျါ, မုၢ်ကျိၤဝဲၤကွာ် company ဒိၣ်ထီသ့ၣ်တဖၣ်အကျါန့ၣ်လီၤ. ပှၤလၢဘၣ်ဖှီၣ်ဘၣ်ယာ်, ပှၤလၢဘၣ်ဟီၣ်ဘၣ်ယံၤ, ပှၤလၢအီၣ်တအိၣ်အီတအိၣ် ဘၣ်ဃ့ၢ်မှံဟးဖျိး မံဖုးမံဖုးသ့ၣ်တဖၣ်ခီန့ၣ် သူၣ်ပ့ၤနီၣ်သးပ့ၤနီၣ်ကွံာ်ဝဲ. လၢတၢ်န့ၣ်အဃိဒီးပကစံးလၢ ပမၤတၢ်လၢပပှၤကလုာ်အဂီၢ်န့ၣ် သ့ဧါန့ၣ် ယအဲၣ်ဒိးဟ့ၣ်ထီၣ်က့ၤတၢ်သံကွၢ်ဒ်န့ၣ်, ဒီးအဂၤပှၤအဂၤတဂၤခီန့ၣ်န့ၣ် သုးခိၣ်မူဂ့ၤ သုးခိၣ်မူဂ့ၤ လဲၤလီၤလၢသုးက့လွံၢ်န့ၣ် လဲၤလီၤတၢတၢန့ၣ် ကွၢ်ဝဲဒၣ်တၢ်အိၣ်သးအံၤန့ၣ် ကဘၣ်ဟူးဂဲၤဝဲဒ်လဲၣ်, ကဘၣ်မၤဝဲဒ်လဲၣ်, တၢ်ဆီတလဲအိၣ်ထီၣ်တတီၤဝံၤတတီၤ, သုးခိၣ်တၢ်မုၢ်လၢ် ပှၤပျဲဝဲပှၤဆီထီၣ်က့ၤလၢအဝဲန့ၣ် သုးခိၣ်လ့မုၣ်လ့မုၣ်, သုးခိၣ်လ့မုၣ်ဝံၤဒီးက့ၤထီၣ်က့ၤလၢသုးခိၣ်မတၤလဲၣ်, သုးခိၣ်ဖိလ့ဧါ. တုၤလၢမုၢ်နံၤခံကတၢၢ်န့ၣ် ပနၢ်ဟူက့ၤဒီးလၢ အဝဲန့ၣ်ဖုဘီဆှၢလီၤက့ၤဒီးသုးခိၣ်မူဂ့ၤ ရဲၣ်ကျဲၤဒၣ်ဝဲလၢကဘၣ်လဲၤလီၤ အဝဲန့ၣ် မၤ ခီပညီမၤဟါမၢ်ဝဲ KTLA လၢသုးက့လွံၢ်န့ၣ် သုးခိၣ်မူဂ့ၤဟးသ့ဟီၣ်ခိၣ်ကပ့ၤ, ပှၤလၢအဝဲန့ၣ်သုးန့ၢ်ချ့ ပှၤလၢဘီချိခံတကပၤခီန့ၣ် ပှၤ တမ့ၢ်ပှၤဘျုး ပှၤဆှၢဒီးတၢ်ကစီၣ်ဆူ ထံချၢကီၢ်ချၢအံၤလၢသုးခိၣ်မူဂ့ၤ အသကဲးပဝးဟးသ့ဟီၣ်ခိၣ်ကပ့ၤ, ဟူထီၣ်သါလီၤဝဲဒၣ်လၢဟီၣ်ခိၣ်ဒီဖျၢၣ်ညါ, ဒီးလၢခံကတၢၢ်ခီမၤဝဲဒ်လဲၣ်န့ၣ် လၢခံကတၢၢ်ပျၢ်လီၤအပှၤလၢကဘၣ်လဲၤ ကရၢကရိဝဲဒၣ် KTLA လၢကဘၣ်ဘ့ၣ်လီၤဝဲဒၣ်ပဲတစ့း, မ့ၢ်တဘ့ၣ်လီၤဝဲဒၣ်ပဲတစ့းဘၣ်န့ၣ် လၢသၢသီအတီၢ်ပူၤန့ၣ် သုးခိၣ်မူဂ့ၤကခးဝဲဒၣ် KTLA ကနဲၣ်လီၤဝဲဒၣ်ကလုာ်လၢကဘၣ်ခးလိာ်သး. ဖဲအံၤနာ်က့ တၢ်လၢယအဲၣ်ဒိးတဲခီန့ၣ်န့ၣ် သုးခိၣ်မူဂ့ၤမ့ၢ်ပျၢ်လီၤအပှၤလၢလဲၤတၢ်ဆူၣ်ဝဲန့ၣ် ပှၤလၢထီထီၣ်ဝဲဒၣ်ပယီၤပဲတစ့းသ့ၣ်တဖၣ်န့ၣ် အအိၣ် လၢမ့ၢ်တဲဝဲလၢသုဘၣ်ဘ့ၣ်လီၤဝဲသုပဲတစ့းလီၤ, သုဘၣ်ထီထီၣ်က့ၤလၢ ကညီသုးမုၢ်ဒိၣ်အပဲတစ့း, ကွၢ်ဖဲကညီသုးမုၢ်ဒိၣ်ဖဲလဲၣ်တဖုလဲၣ်, KNDO ဧါ KNLA ဧါ KTLA ဧါ, ကွၢ်လၢသုကဲတဖုဖုန့ၣ် သုကဘၣ်ထီထီၣ်က့ၤလီၤ, သုကဘၣ်မၤပှၤကညီအတၢ်မၤလီၤ. မ့မ့ၢ်သုထီထီၣ်ပယီၤတစ့း ဒ်သုကဘၣ်ဘ့ၣ်လီၤဝဲလီၤ. သုမ့ၢ်တဘ့ၣ်လီၤဝဲဘၣ်န့ၣ် လၢသၢသီအတီၢ်ပူၤန့ၣ် ပကခးသုလီၤဒီး ယကနၣ်လိၤနၤဝဲန့ၣ်နာ်က့ ယကနၣ်လိၤဘၣ်ယၤမး. မ့မ့ၢ်ဒၣ်လၢဒၣ် လဲၤလၢ KTLA အိၣ်ဒီး မ့ၢ် KTLA ဘ့ၣ်လီၤဝဲအပဲတစ့းဒီး မ့ၢ်တဘ့ၣ်လီၤဘၣ်လၢသၢသီဒီးကခး KTLA ဃီဒီး ယကနၣ်တလိၤဘၣ်ယၤဘၣ်တၢ်တခါန့ၣ်. လၢတၢ်န့ၣ်အဃိတကတီၢ်ညါ တၢ်လၢယအဲၣ်ဒိးဟဲတဲဃီန့ၣ် ပှၤလၢစံးလီၤသးလၢအမၤတၢ်လၢအပှၤကလုာ်အဂီၢ်လီၤ နာ်က့မုၢ်နံၤခံကတၢၢ်ဃီန့ၣ် က့ၤအိၣ်က့ၤဒၣ်လၢဘိၣ်သ့ၣ်တဖၣ်အါအပၢ်, အဝဲသရိာ်မဲခိၣ်ကျၢၢ်သ့ၣ်တဖၣ်အါအပၢ်, ခီပနံၣ်မုၢ်ကျိၤဝဲၤကွာ်လဲၤထီၣ်လဲၤထီအါဒၣ်ခီတကပၤအအိၣ်န့ၣ်န့ၣ် ပစံးလၢပမၤတၢ်လၢပပှၤကလုာ်အဂီၢ်သ့ကီးဧါန့ၣ် ယအဲၣ်ဒိးဟဲဟ့ၣ်ဒီးယတၢ်သံကွၢ်ဒီးတၢ်ပဲာ်ထံနီၤဖး ဒီးအဂၤတဂၤဃီန့ၣ် ဒ့မုၢ်သုးက့လွံၢ်နာ်က့ပာ်က့ၤ, နီၢ်ဒ့မုၢ်ဘျ့ဒဝဲၢ်သုးက့လွံၢ်နာ်က့ပာ်က့ၤ တဘျီခါဆၢထၢၣ်ဃုာ်ဒီးသုးခိၣ်အဲၣ်ခွံ က့ၤလီၤ သုးခိၣ်အဲၣ်ခွံဟ့ၣ်ဒီး ပကတဲလၢတၢ်လၤကပီၤပျၢ်ဘၣ်ယၤဒံး တၢ်မၤဘၣ်ယသး မုၢ်နံၤခံကတၢၢ်ဃီန့ၣ် က့ၤဆှိၣ်က့ၤဒၣ်ကီၤလၤဖိ, က့ၤဆှိၣ်က့ၤဒၣ်ကၠီၤနၢၤဒါ, က့ၤဆှိၣ်က့ၤဒၣ်မတၤမတၤ, မုၢ်နံၤခံကတၢၢ်န့ၣ် က့ၤက့ၤဒၣ်လၢပှၤလၢအီၣ်ကုာ်အီပှဲၤ ပှၤလၢတဘၣ်ကိၢ်ဘၣ်ဂီၤသ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိဒီး ပတဲလၢပမၤတၢ်လၢပပှၤကလုာ်အဂီၢ်သ့စ့ၢ်ကီးဧါ, ဒီးအဂၤတဂၤ မ့ၢ်မတၤလဲၣ်န့ၣ် မ့ၢ်ဝဲဒၣ်သုးခိၣ်ဆ့သူၣ် သုးခိၣ်ဆ့သူၣ်နာ်က့ဒီးတဲဝဲဒၣ် လၢတၢ်မ့ၢ်မၤအၢမၤသီယကညီမိၢ်ဖိန့ၣ် ယမ့ၢ်ကွၢ်ကီတၢ်ဒ်အံၤလီၤဒီး ကွၢ်ဖဲပှၤကဘၣ်သးကိးယၤန့ၣ် ကကိးယၤဒ်လဲၣ်ဒ်လဲၣ်ကိး, ကျီၢ်ဆ့သူၣ်ဧါ, ထွံၣ်ဆ့သူၣ်ဧါ, ပနၢ်ဆ့သူၣ်ဧါ, ကွၢ်ဖဲကကိးန့ၣ်ကိး, လၢတၢ်ဂ့ၢ်တခါဝံၤနာ်က့ဒီး တုၤလၢမုၢ်နံၤခံကတၢၢ် အဝဲန့ၣ်ဘၣ်ဃးဒီးမၠးဝတံၤတၢ်ဂ့ၢ် ပှၤထီၣ်ဝဲဒၣ် မြဝတီ ပယီၤသုးဃ့ထီၣ်ဝဲဒၣ်သုးခိၣ်ဆ့သူၣ်လၢကဘၣ်မၤစၢၤ ပယီၤသုး ပယီၤ, နမ့ၢ်တမၤစၢၤဘၣ်န့ၣ် နစုကကိၢ်န့ၣ် ပကဟဲခးလီၤဘျဲးဒီးကဘီယူၤလီၤန့ၣ်, မုၢ်နံၤခံကတၢၢ်သုးခိၣ်ဆ့သူၣ်က့ၤအိၣ်က့ၤဒၣ်လၢဒုၣ်ဒါကျါ လၢပယီၤပူၤ, ပစၢၤလၢပမၤတၢ်လၢပပှၤကလုာ်အဂီၢ်သ့ကီး, လၢအကတၢၢ်တခါန့ၣ် တၢ်အိၣ်သးတၢ်လဲၤကျဲတခါအံၤတဘၣ်လၢၤဘၣ်, တမ့ၢ်တတီလၢၤဘၣ်န့ၣ်, တၢ်ကရၢကရိ 68 ဖုန့ၣ် ကွဲးထီၣ်ဝဲဒၣ်လံာ်ရၤလီၤဝဲဒၣ်လၢ ဃ့ထီၣ်ဝဲဒၣ်လၢ KNU အခိၣ်အနၢ်, NCA အခိၣ်အနၢ်လၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ကစံၣ်လီၤကွံာ်လီၤ. တုၤခဲကနံၣ်တၢ်ကရၢကရိ 68 ဖုန့ၣ် လဲၤအိၣ်က့ၤဖဲလဲၣ် လဲၤဒုးက့ၤတုၤဖဲလဲၣ် ပတနၢ်ဟူအပရၢပစၢၢ်လၢၤဘၣ်. မ့ၢ်ဘၣ်တၢ်ထီၣ်ခုၣ်ထီၣ်ကဘၣ်ခီလံဧါ မ့ၢ်မၤတၢ်လၢအပှၤကလုာ်အဂီၢ်န့ၣ် မၤဝဲဒ်လဲၣ်. က့ၤအိၣ်က့ၤဒၣ်လၢဘူၣ်အါတကပၤအအိၣ်ခီဧါ, က့ၤအိၣ်က့ၤဒၣ်လၢသရိာ်မဲခိၣ်ကျၢၢ်အါတကပၤအအိၣ်ခီဧါ, က့ၤအိၣ်က့ၤဒၣ်လၢပဒိၣ်ပပှၢ်အါတကပၤ ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်အအိၣ်ခီဧါ, ဒီးက့ၤအိၣ်က့ၤဒၣ်လၢ မုၢ်ကျိၤဝဲၤကွာ်အါတၢ်လဲၤထီၣ်လဲၤထီ casino အဝဲန့ၣ် ဃဲသဲယိာ် အါတကပၤအအိၣ်ခီဧါ, ပတသ့ၣ်ညါဘၣ် တုၤဒၣ်လဲာ်ခဲကနံၣ် ပတနၢ်ဟူလၢအဆဲးကတိၤလီၤဒီးဆဲးထုးထီၣ်လံာ်ရၤလီၤဝဲဒ်သိးဒီး အဝဲန့ၣ်ပကဒိးန့ၢ်ဘၣ်တၢ်သးသဟီၣ် တၢ်ဂံၢ်တၢ်ဘါလၢအဝဲသ့ၣ်အိၣ်န့ၣ် ပတနၢ်ဟူနၢ်သ့လၢၤဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤ တၢ်လၢယအဲၣ်ဒိးဟဲပာ်ဖျါတခီန့ၣ် ဘၣ်ဃးဒီး ပှၤတနီၤနီၤန့ၣ် စံးလီၤသးလၢအမၤတၢ်လၢအပှၤကလုာ်အဂီၢ်လီၤန့ၣ် က့ၤမၤဝဲဒၣ်လၢပှၤလၢတဘၣ်ကိၢ်ဘၣ်ဂီၤလၢၤဘၣ်, ပှၤလၢအီၣ်ကၢၢ်အီပှဲၤတၢ်, ပှၤလၢအဝဲန့ၣ်အိၣ်ဒီးဟံၣ်ဒိၣ်ကျိၤသွါအိၣ်ဒီး မုၢ်ကျိၤဝဲၤကွာ်တၢ်ဟဲနုာ်လီၤအါအါဂီၢ်ဂီၢ်တကပၤအအိၣ်, ဒီးစံးလီၤသးလၢမၤတၢ်လၢအပှၤကလုာ်အဂီၢ်, ပဝဲပစံးလီၤသးလၢပမၤတၢ်လၢပပှၤကလုာ်အဂီၢ်န့ၣ် ပဂုာ်ကျဲးစၢးဝံထီၣ်က့ၤ ပှၤလၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ဒီး ပှၤလၢဘၣ်တၢ်ဆီၣ်တံၢ်မၤနၢၤ ပှၤလၢတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်, အန့ၣ်ပတဲလၢပမၤတၢ်လၢပပှၤကလုာ်အဂီၢ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးတခါအံၤဒီး ကမျၢၢ်ပှၤဒိကနၣ်တၢ်ဖိဒီးခိၣ်နၢ်သရၣ်သမါသ့ၣ်တဖၣ် ကဆိကမိၣ်သကိးဝဲလၢတၢ်ဂ့ၢ်တခါအံၤမ့ၢ်ဧါတမ့ၢ်ဧါန့ၣ်ဒီး ဝံၤအလီၢ်ခံဒီး တၢ်လၢပကဘၣ်မၤ တၢ်လၢပကဘၣ်ဆဲးရဲၣ်ကျဲၤလဲၤအီၤန့ၣ် ပကမၤအီၤဒ်လဲၣ်ဒ်လဲၣ်န့ၣ်ဒီး ပကဆိကမိၣ်သကိးလၢအဂ့ၢ်န့ၣ် မ့ၢ်ဒၣ်ယတၢ်ပဲာ်ထံနီၤဖးပာ်ဖျါထီၣ်န့ၣ်လီၤ. ဒီးတၢ်လၢအဂၤတခါခီန့ၣ် ခဲခဲအံၤန့ၣ် ကမျၢၢ်ထံၣ်ကၠိဝဲဒၣ်လၢ ကမျၢၢ်ထံၣ်ကၠိဝဲလၢသုးက့ယဲၢ်န့ၣ် ဆူမဲာ်ညါခီန့ၣ် ကလီၤလၢပယီၤသုး BGF အစုပူၤလီၤ. ကမျၢၢ်ထံၣ်ကၠိဝဲဒၣ်န့ၣ် ယတၢ်ပဲာ်ထံနီၤဖးအံၤန့ၣ် မ့ၢ်ဘၣ်မ့ၢ်ဂ့ၤ မ့ၢ်ကမၣ်မ့ၢ်ဂ့ၤန့ၣ် ကြၢးလၢပှၤသုးက့ယဲၢ်ဖိသ့ၣ်တဖၣ် ခိၣ်နၢ်သုးမုၢ်သံၣ်ဘိသ့ၣ်တဖၣ်လၢသုးက့ယဲၢ်န့ၣ် ကြၢးပာ်သူၣ်ပာ်သး သုးက့ယဲၢ်န့ၣ် ကမျၢၢ်ထံဖိကီၢ်ဖိထံၣ်ကၠိဝဲဒၣ်လၢခါဆူညါန့ၣ် ကလီၤလၢပယီၤသုးအစုပူၤလီၤ. ကလီၤလၢ BGF အစုပူၤလီၤ. ဘၣ်မနုၤဃိလဲၣ်န့ၣ် သုးက့ယဲၢ်အခိၣ်ဒိၣ်ကတၢၢ်လၢအမ့ၢ်ဝဲဒၣ်ဖုဘီကၠီၣ်ဟဲန့ၣ် ဒိးပၢလီၤအသးဒီး သုးခိၣ်ဆ့သူၣ်ဒီးသုးခိၣ်ဆ့သူၣ်ပၢအီၤန့ၢ်လံအဃိန့ၣ်န့ၣ် ကွၢ်ဖဲသုးခိၣ်ဆ့သူၣ်ကရဲၣ်ကျဲၤန့ၣ် ဖုဘီဘၣ်ပိာ်အခံခဲလၢာ်အဃိဒီး ကမျၢၢ်ထံၣ်ကၠိဝဲလၢခါဆူညါန့ၣ် သုးက့ယဲၢ်န့ၣ် ကကဲထီၣ်ဝဲဒၣ် ပယီၤအတၢ်ခဲလၢာ်ခဲဆ့န့ၣ်လီၤ. ကကဲထီၣ်ဝဲဒၣ် BGF အတၢ်န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် လၢလီၢ်ခံကတၢၢ်ယအဲၣ်ဒိးတဲအီၤဒ်အံၤ ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် သုးမုၢ်သံၣ်ဘိလၢအဒုးတၢ်လၢတၢ်မ့ၢ်တၢ်တီလၢအပှၤကလုာ်အဂီၢ်သ့ၣ်တဖၣ်န့ၣ် ယကဟ့ၣ်ပလီၢ်သုဒ်အံၤ, မ့ၢ်ကမၣ်ဒီးဟံးန့ၢ်တဂ့ၤ, မ့ၢ်ဘၣ်ဒီးဟံးန့ၢ်အီၤ. တၢ်လၢပမၤတၢ်လၢပပှၤကလုာ်အဂီၢ်န့ၣ် တၢ်အဆိကတၢၢ်တခါန့ၣ် ပနီၢ်ကစၢ်ဟဲဆိ, ပနီၢ်ကစၢ်ဟဲဆိန့ၣ် ဝံၤမးန့ၣ် ပဟံၣ်ဖိဃီဖိန့ၣ် ဟဲလၢလီၢ်ခံလီၤ. လၢတၢ်န့ၣ်အဃိဒီး ပဒုးတၢ်န့ၣ် ပဒုးတၢ်လၢ အဝဲန့ၣ် ပထံကီၢ်ဒီးပပှၤကလုာ်အဂီၢ်, ဒီးပတၢ်ဒီသဒၢန့ၣ် ပကဘၣ်ဒီသဒၢဆိလီၤပနီၢ်ကစၢ်သး, ဝံၤမးဒီးပကဘၣ်ဒီသဒၢဝဲဒၣ်ပဟံၣ်ဖိဃီဖိ. လၢတၢ်န့ၣ်အဃိဒီးတကတီၢ်ညါတၢ်လၢယအဲၣ်ဒိးတဲခီန့ၣ် သုးမုၢ်သံၣ်ဘိလၢအဒုးတၢ်လၢတၢ်မဲာ်ညါသ့ၣ်တဖၣ်န့ၣ် ခိၣ်နၢ်လၢယကိးထီၣ်အမံၤသ့ၣ်တဖၣ်မုၢ်ကုၢ်န့ၣ် ဒီးခိၣ်နၢ်လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ် အဂဲၤလိာ်ကွဲဝဲဒၣ် အဝဲန့ၣ် မုၢ်ကျိၤဝဲၤကွာ်လၢ ဒီးသုသးသမူ, ဂဲၤလိာ်ကွဲဝဲဒၣ်မုၢ်ကျိၤဝဲၤကွာ်ဒီး ကမျၢၢ်အသးသမူ ဒီးသုးမုၢ်သံၣ်ဘိအသးသမူ ဒီး ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးအံၤန့ၣ် ဒီးသုးမုၢ်သံၣ်ဘိအသးသမူလၢကျိချံကျါ, ဒီးကမျၢၢ်ထံဖိကီၢ်ဖိအသးသမူလၢကျိချံကျါ, ခိၣ်နၢ်လၢအမၤသကိးဒီးဒုၣ်ဒါ, ခိၣ်နၢ်လၢအဂဲၤဝဲဒၣ်မုၢ်ကျိၤဝဲၤကွာ်, ခိၣ်နၢ်ဝဲလၢအဂဲၤဝဲဒၣ်ထံရူၢ်ကီၢ်သဲးလၢ ပနၢ်တပၢၢ်ဘၣ်လၢအမၤသကိးဒီးဒုၣ်ဒါသ့ၣ်တဖၣ်အံၤန့ၣ် ဂဲၤလိာ်ကွဲဝဲဒၣ်သုသးသမူ, ဂဲၤလိာ်ကွဲဝဲဒၣ်သုးမုၢ်သံၣ်ဘိအသးသမူဒီးကမျၢၢ်အသးသမူအံၤန့ၣ် လၢကျိချံကျါလီၤ. လၢတၢ်န့ၣ်အဃိဒီး သုသးသမူလၢအဝဲန့ၣ်သုမၤတၢ်လၢသုပှၤကလုာ်အဂီၢ်အံၤန့ၣ် ခီဖျိလၢခိၣ်နၢ်သ့ၣ်တဖၣ်အံၤ ဂဲၤလိာ်ကွဲထံရူၢ်ကီၢ်သဲး ဒီးသုသးသမူလၢကျိချံကျါအဃိန့ၣ်န့ၣ် သုသးသမူအံၤမ့ၢ်ဘၣ်လုၢ်ထီၣ်ကွံာ်ဝဲသးလၢ အဝဲအခီပညီတၢ်ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး လၢဘၣ်ဃးဒီးမုၢ်ကျိၤဝဲၤကွာ် နီၢ်ကစၢ်တၢ်ဘၣ်ဘျုးဝဲအံၤန့ၣ် တၢ်မၤသကိးဒီးဒုၣ်ဒါဝဲအံၤန့ၣ် သုဖိန့ၣ် ပှၤဖိကိးဘၣ်ပၢ်နာ်က့ သုဖိတကိးဘၣ်ပၢ်ဘၣ်. ပှၤမါကိးဘၣ်ဝၤနာ်က့ သုမါတကိးဘၣ်ဝၤဘၣ်. သုဖိကကဲထီၣ်ဖိဃဲ သုမါကကဲထီၣ်မုၣ်ကမဲ, ဒီးသုဖိဒီးသုမါန့ၣ် တၢ်တအိၣ်အံးထွဲကွၢ်ထွဲန့ၢ်က့ၤသု ဒ်သိးဒီး သုတၢ်အဲၣ် သုတၢ်အံးထွဲကွၢ်ထွဲဒီးသုတၢ်ကဟုကယာ်ဘၣ်န့ၣ် မ့ၢ်ဒၣ်ယတၢ်ဟဲဟ့ၣ်ပလီၢ်ဘၣ်ယသုးမုၢ်သံၣ်ဘိကိးကပၤဒဲး ကိးဒူၣ်ဒဲးကိးထၢဒဲး လၢတကတီၢ်ညါအံၤန့ၣ်လီၤ. ဒီးလၢတၢ်ဂ့ၢ်တခါဝံၤအဖီခိၣ်ဃီန့ၣ် ယတဲဒၣ်န့ၣ်လံ 31 မံးနံးလံ ယကမၤကတၢၢ်က့ၤအီၤဒ်အံၤလီၤ. ယတၢ်တဲန့ၣ် မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးဟံးန့ၢ်တဂ့ၤ, မ့ၢ်ကဲဘျုးကဲဖှိၣ်ဒီးပာ်လုၢ်ပာ်ပှ့ၤဒီး ဆီတလဲက့ၤတၢ်ဖံးတၢ်မၤ ဒီးပကမၤသကိး. ဒီးလၢလီၢ်ခံကတၢၢ်န့ၣ် တၢ်လၢယအဲၣ်ဒိးတဲခီန့ၣ်န့ၣ် ခိၣ်နၢ်သ့ၣ်တဖၣ်အံၤန့ၣ်န့ၣ် ပသ့ၣ်ညါလီၤအတၢ်လဲၤကျဲအံၤတဘၣ်လၢၤဘၣ်, တမၤတၢ်လၢအပှၤကလုာ်အဂီၢ်လၢၤဘၣ်, မၤသကိးတၢ်ဒီးဒုၣ်ဒါလံ, ဃုက့ၤဒီးအနီၢ်ကစၢ်တၢ်ဘၣ်ဘျုးအဂီၢ်ဒီး အဝဲလၢအိၣ်မူသကိးဒီးဒုၣ်ဒါမ့ၢ်သ့တဘီန့ၣ်ဘၣ်လီၤ. လၢတၢ်န့ၣ်အဃိဒီး ပကမၤအီၤဒ်လဲၣ်, ပကဖျိးအီၤဒ်လဲၣ်. ပှၤကညီဖိကဒဲဒဲန့ၣ် ပဖျိးတသ့ဘၣ်. သ့ဒၣ်တမံၤထဲဒၣ်လၢ ပကဘၣ်တၢၣ်ပီၣ်ဒီးကစၢ်ယွၤလၢပကဃ့လၢကစၢ်ယွၤဖျိးန့ၢ်ပှၤ, ဒ်သိးဒီး အဝဲန့ၣ် စီၤမိၤၡ့မၤတၢ်လီၤလးဒီးစီၤပၤဖၤရိၤအသိးန့ၣ်ဒီး ကစၢ်ယွၤကသိၣ်ဃီၣ်ဒၣ်ဝဲစီၤပၤဖၤရိၤ ဒ်သိးဒီး အဝဲန့ၣ် ပပှၤကလုာ်ပခိၣ်ပနၢ်လၢအတမ့ၢ်တတီဘၣ်သ့ၣ်တဖၣ်အံၤန့ၣ် မုၢ်ကအိၣ်ဝဲတနံၤန့ၣ် ကစၢ်ယွၤကသိၣ်ဃီၣ်ဒၣ်ဝဲဒ်သိးဒီး ယွၤသိၣ်ဃီၣ်ဝဲဒၣ်ဖၤရိၤ, ဒီးဖၤရိၤဘၣ်ဃ့ကညးက့ၤစီၤမိၤၡ့အသိးန့ၣ် မုၢ်ကအိၣ်ဝဲတနံၤ ပကဃ့ဘါထုကဖၣ်သကိးလၢအဝဲသ့ၣ်အဂီၢ်တုၤလၢအဘၣ်ဃ့ကညးက့ၤယွၤလၢအတၢ်ဖံးတၢ်မၤတခါအံၤအဖီခိၣ်န့ၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. လၢခံယွၤဆိၣ်ဂ့ၤပှၤလၢကွၢ်ဒီးလၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒီးယတၢ်ပဲာ်ထံနီၤဖးလၢတကတီၢ်ညါအံၤန့ၣ်လီၤ. တၢ်ဘျုးလီၤ.